ဆူသးဟံၣ်ကိးဂၤဒဲး, ထံၣ်လိာ်ကဒီးသးအချီတဘျီကဒီး, ထဲတဂၤတမုၢ်တကိးတဖၣ်နီၤ. တဟါညါအံၤန့ၣ် တၢ်လၢယအဲၣ်ဒိးဟဲပာ်ဖျါထီၣ်ယဘၣ်ဃးဝဲဒၣ်ဒီး ပှၤတဂၤလၢ အဘၣ်တၢ်က့ၤဆၢက့ၤအီၤလၢတရူးကီၢ်, ပှၤတဂၤအံၤပတဲဂ့ၢ်ဝံၤလံနီၤ, ပယီၤန့ၣ် အဝဲသ့ၣ် ကိးကဝဲအမံၤန့ၣ်လၢ စ့စ့ကၠါ, ဘၣ်ဆၣ်သနာ်က့လၢ တရူးဃီန့ၣ် အဝဲသ့ၣ်တကိးစ့စ့ကၠါဘၣ်, ကိးလၢ စ့ကၠ့ကၠ့, စ့ကၠ့ကၠ့တဂၤအံၤန့ၣ် စ့ကၠ့ကၠ့ စ့ကၠ့ကၠါန့ၣ် တဂၤအံၤ ပှၤတဂၤဃီလီၤ. ပကတဲလၢနၢ်ပၢၢ်ညီညီန့ၣ် သုးခိၣ်ဆံၣ်သူး အတကိးလၢအဟဲမၤအီၣ်စံးဘှါယ့လဲၤသူၣ်ထီၣ်ဝဲဒၣ် ကိကိၢ်ဝ့ၢ်, ပှၤတဂၤအံၤ ဘၣ်တၢ်က့ၤဆှၢက့ၤအီၤ လၢတရူးကီၢ်လံ. ဒီးပမ့ၢ်ကွၢ်ဖဲ တၢ်ဖီၣ်ဆှၢက့ၤအီၤဖဲဘီကီးအဆၢကတီၢ်န့ၣ်နီၤ တၢ်ဒုးကၤအီၤဒီး Adidas အဆ့ကၤအဝါဒီးဖျီၣ်က့သူ အတစဲးကီးန့ၣ် Adidas နီၤ. ပှၤဟံးတၢ်ကစီၣ်ဖိသ့ၣ်တဖၣ်သံကွၢ်အီၤလၢ နအဲၣ်ဒိးတဲမတၤလဲၣ်မတၤန့ၣ် အဝဲတတဲတၢ်နီတမံၤဘၣ်နီၤ, အမဲာ်ဒုး တပိာ်လဲၤကူၣ်ဘၣ်နီၤ, အမဲာ်နံၤမဲာ်အိၣ်န့ၣ်. ဘၣ်ဆၣ်တုၤလၢအဝဲက့ၤတုၤလၢတရူးကီၢ်ဘျီန့ၣ်နီၤ အဝဲ တၢ်လွဲ တၢ်ပကတဲလၢတၢ်ဆီတလဲက့ၤဟ့ၣ်လီၤက့ၤလၢတရူးဝံၤလီၤန့ၣ် အက့ၤယီၢ်လီၤလၢတရူးကီၢ်လၢစံၣ်လီၤကဘီယူၤန့ၣ် အခီၣ်ဂံၢ်ဘါလၢအကဟးလၢ ဟီၣ်ခိၣ်လိၤမးန့ၣ် အဂံၢ်ဘါတအိၣ်လၢၤဘၣ်နီၤ, တၢ်ကစီၣ်ပာ်ဖျါဝဲကန့ၣ်. ဒီးပှၤလၢ အပၢဘၣ်ဝဲဒၣ် company ဒီဒူၣ် ဒီးကျိၣ်စ့ဒီဒူၣ် ဒီးအိၣ်ဒီး အပျဲၢ်အဘီၣ်ဒီဒူၣ်, ဒီးမုၢ်တနံၤဖဲ ဘၣ်တၢ်ဖီၣ်အီၤဒီးတၢ်ဆှၢက့ၤဆူတရူးကီၢ်န့ၣ်နီၤ, ပကတဲတ့ၢ်မးလၢ တၢ်မုၢ်လၢ်တအိၣ်လၢၤဘၣ်ဒီး ဂံၢ်ဘါတအိၣ်လၢၤဘၣ်ဒီး အကဲဝဲဒၣ် ခါဆူညါန့ၣ် တၢ်ကမၤသးဒ်လဲၣ် တသ့ၣ်ညါဘၣ်အဃိန့ၣ်နီၤ, အသးဂံၢ်ဘါလီၤဒီး ပကတဲလၢနီၢ်ခိဂံၢ်ဘါသးဂံၢ်ဘါတအိၣ်လၢၤဘၣ်, ပထံၣ်ဘၣ်ဒ်န့ၣ် ဒီးပထံၣ်ဘၣ်စ့ၢ်ကီးလၢ တရူးကီၢ်ဆၢလၢယိၤဒိၣ်ကီၢ်စဲၣ်တပၤလၢ ပဲစီဆ့စ့ၢ်ကီးနီၤ, အဝဲမၤန့ၢ်ဝဲဒၣ်ပယီၤတၢ်နီၤ, ပကိးလၢ ပြည်သူ့စစ် ပကတဲလၢ နၢ်ပၢၢ်ညီညီဖဲ ပှၤကညီဖိနၢ်ပၢၢ်ညီန့ၣ် အီစီၤနီၤ, အကဲဝဲဒ်သိးလၢ သုးကမျၢၢ်, ကမျၢၢ်သုး, ဒီးမုၢ်တနံၤလၢ အပထံၣ်ဘၣ်အဒိယါသိး သုးခိၣ်ဆံၣ်သူးသ့ၣ်ကီး ဘၣ်တၢ်ထီထီၣ်န့ၢ်အလီၢ်အလၤဒီးအဆၣ်အဖီသ့ၣ်မတၤသ့ၣ်နီၤ, မုၢ်တနံၤန့ၣ် အဝဲဒၣ်ပဲစီဆ့န့ၣ် ဒ်န့ၣ်လီၤ ပှၤထီထီၣ်န့ၢ်အလီၢ်အလၤသ့ၣ်မတၤသ့ၣ်လၢအဝဲကဲ ပြည်သူ့စစ် အဝဲတကဲနယ်ခြားစောင့်တပ် အဝဲတကဲသုးကီၢ်ကီၢ်ဆၢဘၣ်, အဝဲကဲဝဲဒၣ် ပကတဲလၢ ကမျၢၢ်သုး ဘၣ်ဆၣ်သနာ်က့မုၢ်တနံၤတၢ်ဖီၣ်ဆၢန့ၣ် တုၤလၢတရူးလိၣ်ဘၣ်ဒီးတရူးဃ့တဘျီဃီန့ၣ်နီၤ, ပယီၤန့ၣ် ဟ့ၣ်လီၤဝဲဆူတရူးစုပူၤ, ဒီးအဟံၣ်ဖိဃီဖိယဲၢ်ဂၤန့ၣ် ဘၣ်တၢ်ဆၢတဲာ်ဝဲဒၣ်လၢခီပညီန့ၣ် သ့ဒၣ်နီၤ, တၢ်စံၣ်ညီၣ်သံ ဒီး စံးကၠ့ကၠ့တဂၤစ့ၢ်ကီးနီၤ, တုၤမ့ၢ်အဝဲမ့ၢ်က့ၤတုၤလၢန့ၣ်ဒီး ဒ်သိးအဝဲကပူၤဖျဲးအဂီၢ်န့ၣ် ပှၤမ့ၢ်ထီၣ်ရူတ့ၢ်အကဘၣ်တဲတၢ်ဒ်လဲၣ်. ဘၣ်ဆၣ်သနာ်က့ တၢ်ဖီၣ်အီၤန့ၣ်ဒုး ပကတဲတ့ၢ်မးလၢ ပှၤထံၣ်န့ၢ်တၢ်ကမၣ်လီၤတံၢ်မးဒီးတၢ်ဖီၣ်အီၤလီၤ. အဃိန့ၣ်လၢကတိၤပူၤဖျဲးတၢ်အဂီၢ်ဒီးကီ, ဒီးဘၣ်မနုၤဃိတၢ်ဖီၣ်အီၤန့ၣ်လီၤနီၤ, အဝဲန့ၣ် ပထံၣ်ဘၣ်လၢညါလၢတၢ်ဂီၤပူၤန့ၣ် ပှၤသ့ၣ်ညါအါလံနီၤ, အီၤဒီး သုးခိၣ်ဆံၣ်သူးသ့ၣ်ဒီး နါခ့ထ့မ့ၢ်သ့ၣ် အဝဲ ကမၤဝဲဒၣ်တၢ်သူၣ်ထီၣ်ဘှီထီၣ်ဝ့ၢ်ဖဲ အဝဲကိၢ်ကိၢ် စ့ကိၢ်ကိၢ်န့ၣ်နီၤ, ဝံၤလီၤဒီး လဲၤဃ့န့ၢ်တၢ်ခွဲးလၢ ကညီကီၢ်စဲၣ်အခိၣ်လၢနါခ့ထ့မ့ၢ်အိၣ်ဒီး ပှၤဟ့ၣ်လီၤဟီၣ်ကဝီၤထဲန့ၣ်, ဘၣ်ဆၣ်သနာ်က့ အဝဲသ့ၣ်မၤန့ၣ် လဲၤန့ၢ်တၢ်ဟ့ၣ်အခွဲးတဘျီဒီး လၢခံတၢ်ကပ့ၤမ့ၢ်တၢ်ကဖီၣ်မ့ၢ်ဒီး လဲၤဝဲ တဘၣ်လီၢ်ဘၣ်စးဒီး လၢခံဒီးအဝဲသ့ၣ်တုၤလၢပယီၤ သုးဟံးဆူၣ်တၢ်စိတၢ်ကမီၤဒီး အဝဲသ့ၣ်န့ၣ်မၤဆူၣ်ထီၣ်ဝဲဒၣ် ပကတဲလၢအတၢ်မၤ တၢ်ဖံးတၢ်မၤလၢအတဖီၣ်ဒီး ဟီၣ်ခိၣ်အသဲစးဘၣ်သ့ၣ်တဖၣ်အိၣ်ဝဲအသိးနီၤ, ဒီးတုၤမ့ၢ် အကဲဝဲဒၣ်အမၤလံၣ်အီၣ်လီတၢ်ဒီးတရူးန့ၣ်ဃ့ တရူးအကပၤကမျၢၢ်ဘၣ်ဒိအါဒီးတရူးန့ၣ် လိၣ်ဘၣ်အီၤလၢတၢ်ကဖီၣ်အီၤတကီန့ၣ်နီၤ, အဂ့ၢ်ဒ်ပတဲဝံၤအဃိပတတဲလၢၤဘၣ်. အဃိန့ၣ် ဖဲန့ၣ်န့ၣ် တၢ်ဟဲဆီၣ်သနံးဝဲယိၤဒီး အခဲန့ၣ်ယိၤဟီန့ၣ် ယအဲၣ်ဒိးက့ၤပာ်ဖျါထီၣ်ဝဲယိၤပှၤဖီၣ်အီၤန့ၣ်နီၤ, ယိၤဟီန့ၣ် အါတက့ၢ်ပနၢ်ဟူဘၣ်လၢသုးခိၣ်ဆံၣ်သူးတဲဝဲဒၣ်လၢခီပညီန့ၣ် ဟဲလၢယိၤအိၣ် ဟဲလၢယိၤအိၣ်နီၤ, ဒီးယိၤစ့ၢ်ကီးလၢအကဲဝဲဒၣ်ပှၤဘၣ်မူဘၣ်ဒါနီၤ, ပှၤမၤတၢ်လၢပဒိၣ်ကျါမ့ၢ်ဂ့ၤ ပှၤမၤတၢ်လၢ ပလံးကျါနီၤ ပၢၤကီၢ်ကျါမ့ၢ် အဝဲသ့ၣ်န့ၣ် လၢကအီၣ်ဘၣ်ဝဲဒၣ်အါအါဂီၢ်ဂီၢ်န့ၣ် အဝဲသ့ၣ် ပကတဲလၢပၣ်ဃုာ်ပၣ်ဂီၢ်အိၣ်အဃိန့ၣ်ဒီး ပှၤဖီၣ်တၢ်တကဲထီၣ်ဘၣ်. ဒီးဖဲစံးကၠ့ကၠ့တဂၤန့ၣ်နီၤ ဘၣ်တၢ်ဖီၣ်န့ၣ် ပှၤဖီၣ်န့ၣ် အဝဲ ဝဲဒၣ်ပလံးခိၣ်တဂၤန့ၣ် ပှၤကိးလၢ ဘံကၠိန့ၣ်နီၤ အဝဲ ပကတဲလၢ ပလံးလၢအခိၣ်ဒိၣ်ခံဂၤတဂၤနီၤ สุรเชษฐ์ หักพาน နီၤ พันตำรวจเอก สุรเชษฐ์ န့ၣ်နီၤ အဝဲအကဲဝဲအဖီၣ်အီၤ ဒီးပလံးတဂၤအံၤန့ၣ် အဝဲဒၣ်န့ၣ် ခီဖျိလၢ အဝဲန့ၣ်တအီၣ်ကျိၣ်အီၣ်စ့ ဘၣ်ဒီးအဝဲပကတဲန့ၣ်မးလၢ အီၣ်စ့ ပှၤဘၣ်တၢ်သမံသမိးအဂ့ၢ်ကျိၤ တၢ်အီၣ်ကျိၣ်အီၣ်စ့ ဘၣ်ဆၣ်သနာ်က့န့ၣ် တၢ်တထံၣ်န့ၢ်အီၤလီၤတံၢ်လီၤဆဲးဘၣ်ဒီး ခီဖျိအဝဲဖီၣ်ဝဲဒၣ် စံးကၠ့ကၠ့တဂၤအံၤအဃိန့ၣ်နီၤ အကဲဝဲဒၣ်လီၢ်ခံဒီး ပှၤတသးမံအီၤ ပှၤဃုန့ၢ်က့ၤအတၢ်ကမၣ်ဒီး ပှၤဖံးဝဲဒီးခဲအဝဲဘၣ်အိၣ်ဘှံးဒၣ်လၢပလံးအလီၢ် ကဲပမ့ၢ်က့ၤကွၢ်က့ၤခီ ပက့ၤကွၢ်ခဲအံၤန့ၣ် တရူး ဒီးယိၤ ဒီးစံးကၠ့ကၠ့ ဒီးအဘၣ်ဃးဝဲဒၣ်ဒီး အဝဲ သုးခိၣ်ဆံၣ်သူးနီၤ အဝဲပကတဲထံကီၢ်သၢဘ့ၣ်အတၢ်ဘျးစဲ ဒီးပပှၤကညီဖိန့ၣ် အတၢ်အိၣ်သးန့ၣ် ခဲအံၤန့ၣ် လဲၤသးလၢ သုးခိၣ်ဆံၣ်သူးန့ၣ် အတၢ်မုၢ်လၢ်န့ၣ် အဝဲန့ၣ် အဲၣ်ဒိးမၤဝဲဒ်သိးဝၣ်န့ၣ်နီၤ အအဲၣ်ဒိးသူၣ်ထီၣ်အကူဝ့ၢ်ဒီးတၢ်ပၢလီၤဒ်သိးဝၣ်န့ၣ် အဝဲအတၢ်တိာ်ပာ်အိၣ်န့ၣ် အတၢ်ကတိၤအိၣ်ဝဲဒ်န့ၣ် အဃိန့ၣ် အကလဲၤသးဒ်န့ၣ်အဃိန့ၣ်ဒီး အဝဲဟံးဝဲဒၣ် အ background ပှၤလၢအဟဲ ရင်းနှီးမြှုပ်နှံ န့ၣ် ဖဲဘျၢကိၣ်စ့သ့ၣ်တဖၣ်န့ၣ် အတဘၣ်ဝဲဒၣ်လၢ ထံကီၢ် ပကတဲထံကီၢ်ခၢၣ်စးဘၣ်, ဘၣ်ဝဲဒၣ်လၢပှၤမၤဝဲဒၣ်လၢ ပကတဲပှၤမၤလံၣ်အီၣ်တၢ်လီအီၣ်တၢ်လၢ online မ့ၢ်ဂ့ၤ, ပှၤမၤ casino, ပှၤမၤ ဟး မၤတၢ်လၢအတဖိးသဲစးဘၣ်သ့ၣ်တဖၣ်ပၣ်အဃိန့ၣ်နီၤ. အဃိန့ၣ် ပပှၤကညီန့ၣ် ဖဲ ပကတဲတဘျီဃီထံဆၢကီၢ်ဆၢန့ၣ် အကဲဝဲတၢ်ဒုးတၢ်ယၤလီၤ, ဒီးအဝဲသ့ၣ်က့ၤမၤသကိးဒီးပယီၤ ဒီးဒုးကဲထီၣ်ဝဲဒၣ်လၢတၢ်မၤအီၣ်မုၢ်ကျိၤဝဲၤကွာ်လီၤ, ဒီးမၤလဲၤထီၣ်လဲၤထီဝဲ တၢ်သူၣ်ထီၣ်သ့ၣ်တဖၣ်ဂ့ၤမး, ဒီး ပကတဲလၢ ကါကျဲသ့ၣ်မတၤသ့ၣ်လဲၤဖျိက့ၤဖျိ, ဒီးခဲအံၤစ့ၢ်ကီးပထံၣ်ဘၣ်က့ၤလၢ တၢ်ထုးထီၣ်အါထီၣ်တၢ်ကလုၢ်လၢတၢ်ကဖီၣ်ဝဲဒၣ်ဆူ DKBA တၢ်ကဖီၣ်တမ့ၢ်ဘၣ် တၢ်ပကတဲ တၢ်ပ့းက့ၤဝဲဒၣ် ပကတဲလၢတၢ်ဟ့ၣ်အီၤတၢ်ကမၣ်ဒၣ်ခးမး လၢ အဝဲ DKBA အဖှဲးကျါဒီး ခီပညီန့ၣ် အဝဲသ့ၣ်န့ၣ် မၤတၢ်ဘၣ်ဃးဒီး online မ့ၢ်ဂ့ၤမတၤပာ်သဲးအဃိန့ၣ်နီၤ, ဘၣ်တၢ်ထုးထီၣ်တၢ်ကလုၢ်လၢခီပညီန့ၣ် အဝဲတၢ်ကပ့းဝဲဒၣ်အမုၢ်ကျိၤဝဲၤကွာ်အကျိၤအကျဲသ့ၣ်တဖၣ် ဒီးပှၤသ့ၣ်တဖၣ်ဒီး ပမ့ၢ်က့ၤကွၢ်ဒီးတၢ်တမ့ၢ်လၢအမၤတၢ်သ့မၤတၢ်ဘၣ်ဒိၣ်ဒိၣ်ဘၣ်ဒီး အမုၢ်ကျိၤဝဲၤကွာ်တအိၣ်အါအါဂီၢ်ဂီၢ်ဘၣ်. ဒီးဘၣ်ဆၣ်သနာ်က့ ခီဖျိအဝဲသ့ၣ်ပကတဲလၢ ပၢဘၣ်ဝဲဒၣ်တၢ်ကရၢကရိသ့ၣ်တဖၣ်အံၤဒီး တၢ်ကရၢကရိသ့ၣ်တဖၣ်အံၤ အဖီလာ်အကျါ ခိၣ်နၢ်တနီၤနီၤ အဝဲသ့ၣ်မၤအီၣ်ဝဲဒၣ်တၢ်မၤတခါဃီဒီး အဝဲ စံးက့က့အတၢ်မၤနီၤ ဒီး ပကတဲဒီး BGF သ့ၣ်အတၢ်မၤအဃိန့ၣ်နီၤ ဘၣ်တၢ်ထုးထီၣ်တၢ်ကလုၢ်လၢ USA တၢ်ဃုထံၣ်န့ၢ်အတၢ်ကမၣ်နီၤ ကဲနီၤ တၢ်ထံၣ်န့ၢ်အတၢ်ကမၣ်ဒီးတၢ်က ပာ်ပတုာ်ဝဲဒၣ် အတၢ်ဖံးတၢ်မၤအကျဲသ့ၣ်တဖၣ် ဒီးပက့ၤကွၢ်မ့မ့ၢ် DKBA ဒီး လၢခိၣ်နၢ်လီၢ်လံၤလၢပှၤမၤတ့ၢ်တၢ်ပၢၢ်ဆၢပှၤလ့တပၤသ့ၣ်ဒီး အခိၣ်နူာ်တအိၣ်ဘၣ်ယါန့ၣ် ဘၣ်ဆၣ်န့ၣ်ပကွၢ် ပှၤအိၣ်တဂၤအိၣ်လၢ Shan State န့ၣ်နီၤ အဝဲဒၣ်မၤညီနုၢ်တၢ်မၤဝဲန့ၣ်ဒီး လၢခံမးအဝဲမၤဖဲန့ၣ်တသ့ဘၣ် ခီဖျိလၢ တရူးန့ၣ် ဖိအါပ့အဃိန့ၣ် အဝဲဟဲက့ၤလီၤလၢနီၤ အကိးလၢ စဲကၠီၤလၣ်နီၤ အဝဲန့ၣ် အဝဲကဲယိၤဒိၣ်တဂၤဒီး အဝဲဟဲက့ၤကဲ DKBA ဒီးဖဲန့ၣ် အဝဲမၤထီၣ်ဖဲကၠီၤခဲးသ့ၣ်မတၤသ့ၣ်အဃိန့ၣ်နီၤ အကဲဝဲဒၣ် အတၢ်ဖံးတၢ်မၤအဃိဒီး ပထံၣ်လၢ အဆှၢက့ၤပှၤမ့ၢ်ဂ့ၤနီၤ ပှၤဖီၣ်ပှၤဆှၢက့ၤပှၤ ဆှၢတၢ်ဟ့ၣ်ပှၤကျိၣ်စ့မ့ၢ်ဂ့ၤန့ၣ် အဝဲတၢ်တဂၤန့ၣ် ယိၤဒိၣ်တဂၤန့ၣ်နီၤ ခဲအံၤအဝဲဒၣ် ပကတဲသ့ၣ်မးလၢ လၢအဝဲအဃိနီၤ အတၢ်ဖံးတၢ်မၤအဃိ ဒီးခိၣ်နၢ်သ့ၣ်တဖၣ်န့ၣ်နီၤ DKBA ခိၣ်နၢ်သ့ၣ်တဖၣ် ဘၣ်တၢ်ထုးထီၣ်ဝဲဒၣ်တၢ်ကလုၢ်လၢ တၢ်က ဒဏ်ခတ်ပိတ်ဆို့မှု နီၤ အကဲခီပညီန့ၣ် တၢ် တြီမၤတံာ်တာ်ဝဲဒၣ်အဝဲသ့ၣ် အမုၢ်ကျိၤဝဲၤကွာ်အကျိၣ်စ့အတၢ်လဲၤထီၣ်က့ၤလီၤသ့ၣ်တဖၣ် ကဲအဃိန့ၣ် ပက့ၤကွၢ်ဒီးလၢ BGF ဃီန့ၣ် အဝဲသ့ၣ်န့ၣ် မၤဝဲဒၣ်တၢ်လဲၤထီၣ်လဲၤထီလၢ ထံဆၢကီၢ်ဆၢလံ ဒီးဖဲန့ၣ် ထံဆၢကီၢ်ဆၢသ့ၣ်တဖၣ်န့ၣ်ဒီး မၤသကိးတၢ်ဒီး DKBA သ့ၣ်မတၤသ့ၣ်ဒီး အဝဲသ့ၣ်သူၣ်ထီၣ်ဝဲဒၣ်ဘၣ်ဃးလၢ online တၢ်သူၣ်ထီၣ်သ့ၣ်တဖၣ်လၢအကလံၣ်အီၣ်ပှၤစ့မ့ၢ်ဂ့ၤ အကမၤ casino မ့ၢ်ဂ့ၤ အကမၤတၢ်ကလုာ်ကလုာ် အဝဲသ့ၣ်သူၣ်ထီၣ်ကတၢၢ်တၢၢ် စးထီၣ်လၢကၠီၤခဲးနီၤ ဟဲက့ၤလီၤကတၢၢ်တၢၢ် ပမ့ၢ်တဲန့ၣ် အိၣ်တုၤလၢဃိာ်သၢဖျၢၣ်ဒၣ်လဲာ်နီၤ အဃိန့ၣ်လၢ ကညီကီၢ်စဲၣ်ပူၤတဘျီခါ ကညီ တၢ်ပၢၢ်ဆၢအိၣ်ခါန့ၣ် တၢ်ယဲတအိၣ်ဘၣ်တခါ အဝဲသ့ၣ်က့ၤပီဒီးပယီၤဒီး အဝဲသ့ၣ်မၤအိၣ်ဒီးတၢ်ဒ်သ့ၣ်တဖၣ်အဃိန့ၣ်နီၤ ပပှၤကညီဖိသ့ၣ်တဖၣ်အမံၤဟးဂီၤဒီဒူၣ်စ့ၢ်ကီးလီၤ. ဒီးပက့ၤကွၢ်က့ၤဒီးနီၤ ခဲခဲအံၤန့ၣ် လၢမုၢ်တနံၤဖဲ တၢ်ဒုးပှၤကဟဲက့ၤဒုးဖျိးန့ၢ်က့ၤဝဲဒၣ် အီစ့ယါတၢ်ဒုးဝံၤဟဲက့ၤဒုးန့ၣ် အဝဲဟဲက့ၤပၢဘၣ်ကဒါက့ၤ မၠၣ်ဝတံၤသ့ၣ်မတၤသ့ၣ်ဒီး ဖဲန့ၣ် တၢ်သဘံၣ်သဘုၣ်အိၣ်ထီၣ်ဒီးလၢ ခ့ခ့ဖးဒီးနီၤ နီၢ်နီၢ်ဒီးတၢ်သူၣ်ထီၣ်အိၣ်ဒီဒူၣ် မ့ၢ်အပူၤလူၤဖး မ့ၢ်လၢ မတၤဒုးဖး မတၤဒုးဖးအိၣ်ဒီဒူၣ်အမံၤဒုး ယကိးတဘၣ်လၢၤဘၣ် နာ်က့ တဘၣ်သးကိးယံၤဘၣ်. အဃိန့ၣ်လၢ KK Park န့ၣ် ဒ်သိး အဝဲသ့ၣ်န့ၣ် ကဖျါဝဲဒၣ်လၢဟီၣ်ခိၣ်အမဲာ်သၣ်ဒ်သိး မဟါဂီၤလံအသိးန့ၣ်ဒီး ဘၣ်တၢ်ဟ့ၣ်အီၤတၢ်ကလုၢ်လၢသုးခိၣ်ဆံၣ်သူးလၢ အဝဲန့ၣ်မဟါဂီၤကွံာ် ဒီးနီၢ်နီၢ် KK Park လၢညါပှၤတဲပၣ်ဒီး KNU ခိၣ်နၢ် ဘၣ်ဆၣ် 2022 န့ၣ် KNU အခိၣ်နၢ်ထုးထီၣ်ရၤတၢ်ကလုၢ်လၢတပာ်သဲးဒီတကၠိၢ်ဘၣ်လီၤန့ၣ် ဖဲန့ၣ်နီၤ ဘၣ်တၢ်ပၢက့ၤအီၤလၢပကတဲလၢ BGF ခိၣ်နၢ်လၢ သုးခိၣ်တ့ဝ့ ဒီးဖဲန့ၣ်ဒီး တၢ်ကနုာ်လီၤမဟါဂီၤအဂီၢ်န့ၣ် နီၢ်နီၢ်ဒီးအဝဲဒၣ်တဘၣ်သးယံာ်ဘၣ် ဘၣ်ဆၣ်သနာ်က့ ပှၤဒိၣ်န့ၢ်အီၤ ပကတဲသုးခိၣ်ဆံၣ်သူးအီၤဒီး တဲမဟါဂီၤအဃိန့ၣ်နီၤ အကဲထီၣ်တၢ်သူၣ်တမုာ်သးတမုာ်လၢအဝဲသ့ၣ်ကဒဲကဒဲကျါဒီး နမ့ၢ်လဲၤတဲဒီး အဝဲသ့ၣ်တဲဝဲဒၣ်လၢ ပှၤတဲလီၤဖးတၢ် ဒီးဘၣ်ဆၣ်သနာ်က့အီၤဒ်လဲၣ်လီၤန့ၣ် အကဲထီၣ်သးလၢ အိၣ်မူဝဲကသ့အဂီၢ်န့ၣ် အကဘၣ်ဘါပျးဝဲဒၣ်လၢမဟါဂီၤလံန့ၣ်ဒီး အဃုဝဲတၢ်လီၢ်တခါလၢ KK Park န့ၣ်နီၤ ဒီးအဝဲသ့ၣ်မဟါဂီၤပျးဝဲလၢဟီၣ်ခိၣ်မဲာ်ညါ ဒီးအပှၤသ့ၣ်တဖၣ်ဒီး ပှၤမၤတၢ်သ့ၣ်တဖၣ်ဒီး ပှၤလၢအဘၣ်မူဘၣ်ဒါသ့ၣ် အဝဲသ့ၣ်ဟံးန့ၢ်ဝဲတၢ်ပူၤဖျဲးလီၤ. ဒီးမ့မ့ၢ်ပှၤလၢအအိၣ်တၢ်ကူးသ့ၣ်တဖၣ်န့ၣ် ဃ့ၢ်ပူၤဖျဲးကီၢ်ကၠီၣ်တဲၣ်တနီၤ ဒီးလၢကီၢ်ပယီၤပူၤတနီၤ အကဲထီၣ်သးဒ်န့ၣ်အဃိန့ၣ် မုၢ်မဆါတနံၤညါပက့ၤကွၢ်က့ၤလၢ တုၤမ့ၢ်တၢ်ဖီၣ်က့ၤဝဲဒၣ် စံးကဲကဲဒီး အဝဲသုးခိၣ်ဆံၣ်သူးအဂီၢ်န့ၣ် အဝဲဒၣ်န့ၣ် ဒ်သိး အိၣ်မူဝဲကသ့အဂီၢ်န့ၣ် အဝဲတဘျီခါအဝဲကဟဲက့ၤပျီလၢ KNA ဒီးပမုၢ်လၢ်လၢကဟဲက့ၤမၤသကိးဒီးလၢတပၤ ဘၣ်ဆၣ်သနာ်က့ခီဖျိလၢ အဝဲပျၢ်စုပျၢ်ကီၢ်တသ့ဘၣ်ဒီးတၢ်မၤသ့ၣ်တဖၣ်အဃိန့ၣ် အဝဲန့ၣ်ဘၣ်အိၣ်ဖဲန့ၣ် ဒီးခီဖျိလၢ အမ့ၢ်ဟဲက့ၤလၢတပၤတတပူၤပူၤဒီး ပယီၤကခးဒီး ကဘီယူၤအဃိန့ၣ် အဝဲဒၣ်ဘၣ်က့ၤပီဝဲဒၣ်ဒီးပယီၤ ဒီးပက့ၤကွၢ်လၢတၢ်ဘၢၣ်စၢၤခဲခါန့ၣ်နီၤ အဝဲတၢ်အိၣ်မူန့ၣ် အဘၣ်ဒီသးနီၤ ဘၣ်ဒီသး ဒီးပက့ၤကွၢ်စ့ၢ်ကီးဖဲ တၢ်မၤဝဲဒၣ် ကညီကီၢ်စဲၣ်အမုၢ်နံၤန့ၣ် အဝဲဒၣ် လဲၤဝဲဒီးဟံၣ်ဖိဃီဖိသ့ၣ်တဖၣ်နီၤ ဟ့ၣ်ကျိၣ်ဟ့ၣ်စ့ဒီး မၤဃုာ်မၤဂီၢ်ဝဲဒၣ်လၢ ကညီအကီၢ်စဲၣ်မုၢ်နံၤန့ၣ် ကညီကီၢ်စဲၣ်မုၢ်နံၤအကဲထီၣ်အဂ့ၢ်ဒီး ယတဲဝံၤလံနီၤ လၢညါခါန့ၣ် 1951 န့ၣ် ဘၣ်တၢ်ဃ့ဒီး အကဲဝဲဒၣ် မ့မ့ၢ်လၢကညီလၢအဖီၣ်တၢ်စုကဝဲၤသ့ၣ်တဖၣ်ဒီး အဝဲသ့ၣ်တဃ့ဝဲဘၣ်ဒီး ပှၤဟ့ၣ်အီၤသ့ၣ်တဖၣ် အဝဲသ့ၣ်တသးမံဘၣ်ဒီး ခီဖျိလၢ ကညီဖဲဖၣ်အၣ်ဒ်သိးအကဲနၢ် ခံထူမံၣ်အပၢ်သ့ၣ်မတၤသ့ၣ်နီၤ အဝဲ Doctor လၢထိသ့ၣ်မတၤသ့ၣ် ဃ့ဝဲဒီးလၢန့ၣ် ပှၤဟ့ၣ်အဝဲ 1951 ပှၤဟ့ၣ်အီၤတခါ တသးမံဘၣ်နီၤ လၢခီပညီန့ၣ် သးလွံၢ်ခယၤလၢန့ၣ် ပှၤလၢတဆီတဆီဒီး ပကတဲပှၤဟ့ၣ်အါထီၣ်နီၤ ဒီး 1955 န့ၣ်နီၤ ဘၣ်တၢ်ပာ်ပနီၣ်န့ၢ်အီၤဖဲန့ၣ်ဖဲန့ၣ်ဒီး အကဲဝဲဒၣ်လၢခံဘျီဒီး အကဲဝဲဒၣ်အဝဲသ့ၣ်န့ၣ် အသးမံဒီး အိၣ်လၢပယီၤကျါဒီးမၤသကိးတၢ်ဒီး ကညီကီၢ်စဲၣ်ပူၤ အဝဲသ့ၣ်ပၢသကိးတၢ်ဒီး အဝဲသ့ၣ်တမၤဝဲဒၣ်လၢ ကညီအကီၢ်ဘၣ်. အဝဲသ့ၣ် ခီပညီန့ၣ် ကညီကီၢ်စဲၣ်န့ၣ်အိၣ်ဖဲအံၤ ကညီအပဒိၣ်မၤသကိးတၢ်ဒီးပယီၤပဒိၣ် အလဲၤသးဒ်န့ၣ်အဃိနီၤ ဖဲမဟါတၢ်န့ၣ် အပှဲၤထီၣ်ဝဲဒၣ်အနံၣ် 70 ဒီးအနံၣ် 70 ဒီး ပက့ၤကွၢ်လၢ သုးခိၣ်ဆံၣ်သူးအဂီၢ်န့ၣ် အဝဲန့ၣ် ဟးက့ၤလၢတသ့လဲၤတသ့တသ့န့ၣ် အဝဲန့ၣ်ဘၣ်က့ၤကးကဒါဒီးပယီၤလီၤ. ဒီးက့ၤကးဒီးပယီၤစ့ၢ်ကီးန့ၣ် ပက့ၤကွၢ်န့ၣ် နမ့ၢ်တၢ်လီၤပျံၤတခါလၢအဂီၢ်လၢ အမ့ၢ်လဲၤဘျုးသးဒူဒူဒီး ဘၣ်ယိၣ်တၢ်ကဖီၣ်စ့ၢ်ကီး ဘၣ်ဆၣ်သနာ်က့လၢ အပ့အယူၤပကတဲ တၢ်ဟ့ၣ်လီၤသးယၢ်ခီယၢ် တၢ်နီၤဖးဟ့ၣ်လီၤသး တၢ်အဒူၣ်အဆၢဒီး တၢ်မၤသကိးတၢ်အဃိန့ၣ် အဝဲလဲၤဝဲအ့စ့လီၤ လၢဖးအါပူၤန့ၣ် အဝဲက့ၤမၤဝဲဒၣ် ကရင်ပြည်နယ်နေ့နီၤ. ကရင်ပြည်နယ်နေ့အီၤဒီး တမ့ၢ်လၢပှၤကညီမၤဘၣ်ဒီး မ့ၢ်ဝဲဒၣ်လၢ ပယီၤအသုးပဒိၣ်ခဲတဖုန့ၣ်နီၤ အဘၣ်သး မၤအိၣ်မဲာ်ဒီးမၤန့ၢ်ဝဲဒၣ်ဒီး ကးထီၣ်ကညီကူကၤသ့ၣ်တဖၣ်ဒီးမၤန့ၢ်ဝဲဒီး ကညီနီၢ်တယၢ်န့ၣ် တၢ်တထုးထီၣ်ဘၣ်ဒီး တၢ်မၤဒၣ်လၢ ထဲဒၣ်လၢကညီကီၢ်စဲၣ်အနီၢ်တယၢ်လီၤ. ဒီးအဝဲန့ၣ် ပထံၣ်ဘၣ်လၢ တၢ်အိၣ်သးလၢ ပထံၣ်ဘၣ်လၢ ဖဲအဝဲသ့ၣ်မၤဝဲဆၢကတီၢ် ဒီးအမဲာ်ညါန့ၣ် ပထံၣ်ဘၣ်စ့ၢ်ကီး ကညီဖီၣ်စုကဝဲၤအဂၤလၢ PC မ့ၢ်ဂ့ၤ DKBA လဲၤဃုာ်ဝဲ ဒီးအဝဲသ့ၣ်န့ၣ် အမဲာ်ညါန့ၣ် ပၣ်ဃုာ်ဒၣ်ဒီးလၢ KNU ပကတဲလၢကီၢ်ရ့ၣ် ကီၢ်ရ့ၣ်ခိၣ်လီၢ်လံၤအဝဲ ပဖုဆွ့ၣ်မီစ့ၢ်ကီးလဲၤဃုာ်ဝဲ အဝဲန့ၣ်အသးဆူၣ်လၢ ကက့ၤမၤက့ၤတၢ်မုာ်တၢ်ခုၣ်ဒီးပယီၤဒီးအိၣ်ဒီးပယီၤဒ်သိး ဒီးအဝဲသ့ၣ်န့ၣ် အတၢ်ပာ်သးလၢ ခီပညီဒုးလိာ်သးတဂ့ၤ အိၣ်ဒ်သိးမၤဒ်သိးအီၣ်ဒ်သိး မၤလဲၤထီၣ်လဲၤထီ အဝဲထံကီၢ်ဒ်သိး ပယီၤသုးမ့ၢ်ဂ့ၤ ပယီၤပဒိၣ်ဖဲလဲၣ်တဖုန့ၣ် အဝဲသ့ၣ်န့ၣ် ဘၣ်သးအိၣ်ဝဲဒ်သိးသိး တဘၣ်သးဒၣ်လဲာ်အနီၢ်ကစၢ်တၢ်ပၢလီၤသး သဘျ့ဘၣ် ခီပညီန့ၣ် အိၣ်ပၢဒၣ်လၢပယီၤဖီလာ်နာ်က့ ပယီၤမ့ၢ်ဟ့ၣ်အီၤတၢ်ခွဲးတၢ်ယာ်တက့ၢ်တခီန့ၣ် အိၣ်ဝဲမုာ်လံ ပှၤဒ်န့ၣ်သ့ၣ်တဖၣ်နီၤ အဝဲသ့ၣ်န့ၣ်က့ၤမၤသကိးတၢ် ဒီးဘျီဘျီယဲတဲဒၣ်စ့ၢ်ကီးနီၤ ယဘၣ်ယိၣ်လၢယမ့ၢ်က့ၤလီၤဟးဒီးတၢ်ကဖီၣ်ယၤသ့ၣ်မနုၤသ့ၣ် နာ်က့ယတဲဒၣ်န့ၣ် ယတပျံၤလၢပှၤကဖီၣ်ယၤဘၣ် နာ်က့ မ့ၢ်လၢပတဲပၠးထီၣ် ပတဲပၠးလၢတၢ်အိၣ်သးလၢ မုၢ်မဆါတနံၤညါလၢပထံၣ်ဘၣ်လၢ ပှၤကညီဖိသ့ၣ်တဖၣ် အတၢ်ကီတၢ်ခဲ အတၢ်ဟူးတၢ်ဂဲၤ အတၢ်အိၣ်သးလၢမုၢ်မဆါတနံၤညါဒီးပတဲပၠးလီၤ. ဒီးဒ်သိးဖိလံၤတနီၤနီၤ ကနၢ်ပၢၢ်အါထီၣ်ကစဲးအါထီၣ်တနီၤနီၤအဂီၢ်ပတဲပၠး, ဒီးတုၤမ့ၢ်အဝဲသ့ၣ်လဲၤမၤဝဲဒၣ် ကညီကီၢ်စဲၣ်အမုၢ်နံၤ ကရင်ပြည်နယ်နေ့ အဃိဒီးအဝဲသ့ၣ်မၤဝဲဒီးဖဲဖဲန့ၣ် အိၣ်ဒီးတၢ်ဂဲၤကလံၣ်ဒီသ့ၣ်မနုၤသ့ၣ်နီၤ ဖဲဖဲန့ၣ် တၢ်ဂဲၤကလံၣ်ဒီဒုန့ၣ် ပကတဲလၢအိၣ်ဒီးတၢ်ဟ့ၣ်ဆူၣ်ဒီး အဝဲသ့ၣ်န့ၣ်ဒီးဟံၣ်ဖိဃီဖိလဲၤဒီး လၢအဖိမုၣ် အဖိမုၣ် သုးခိၣ်ဆံသူးအဖိမုၣ်န့ၣ် အဝဲလဲၤကၠီဒီးဒီတခိၣ် ဒီးဖဲန့ၣ်အဝဲန့ၢ်တၢ ဒီးန့ၢ်တၢဒီးလၢအဝဲသ့ၣ်အဂီၢ်ဒီး မ့ၢ်တၢ်သူၣ်ဝံသးညီလီၤ. ဘၣ်ဆၣ်သနာ်က့လၢ ပှၤဂဲၤကလံၣ်ဒီသ့ၣ်တဖၣ်အဂီၢ်ဒီး အကဲထီၣ်တၢ်သးတမုာ်ဘၣ်လၢ အခီပညီန့ၣ် တၢ်ဝဲန့ၣ်န့ၣ်ဒုး အခီပညီတ fair ဘၣ်နီၤ ပကတဲသ့မးလၢ ပယတဲဝဲသမၤသမးတအိၣ်ဘၣ် တမၤတၢ်လၢတၢ်မ့ၢ်တၢ်တီဘၣ်ဒီး အမ့ၢ်န့ၣ်ကျိၣ်အိၣ်စ့အိၣ်ဒီးပှၤကွၢ်မဲာ်အဃိပှၤဟ့ၣ်တနၢၤ ဒီးကဲထီၣ်ဒီးတၢ်ဂ့ၢ်ကီတခါ နမ့ၢ်က့ၤကွၢ်လၢဝဲတပၤန့ၣ် အဝဲဝဲဒၣ် ပှၤကညီသ့ၣ်တဖၣ်နီၤ ပှၤပှိၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အသးအိၣ်မၤဝဲဒၣ်ကညီအတၢ်ဆဲးတၢ်လၤဒီး ဂုာ်ကျဲးစၢးပြၢလိာ်သး ဒီးပှၤလၢအစ့အါတဒူၣ်ဒီး ပကတဲတၢ်ကူတၢ်ကၤမ့ၢ်ဂ့ၤ အဝဲသ့ၣ်ဟ့ၣ် အဝဲ power မ့ၢ်ဒၣ် power follow နီၤ ပကတဲလၢ အလီၢ်ခံတၢ်ဆီၣ်သနံးဆူၣ်အဃိဒီး အန့ၢ်တၢ် ဒီးပကတဲသ့မးလၢ တၢ်သးတမုာ်အီၤဒုးအိၣ် ဘၣ်ဆၣ်သနာ်က့လၢအဝဲသ့ၣ်အဂီၢ်န့ၣ် ဟးက့ၤလၢ ပကတဲလၢဟးက့ၤလၢကိးကိၢ်ဘျီန့ၣ် အိၣ်ဒီးတၢ်သူၣ်ဖှံသးညီတၢ်မၤလၤကပီၤနီၤ ဒ်လဲၣ်အလီၢ်ဂ့ၤန့ၢ်တၢ်နီၤ ကညီ ပကတဲလၢ ဘၣ်လဲၤပြၢဒီးကညီလၢဝ့ၢ်ပူၤနီၤ ကညီလၢဖးအါဒီး အဝဲသ့ၣ်လၢကီၢ်ဆၢအဃိန့ၣ် အကတဲဝဲဒၣ်အဝဲသ့ၣ်အဂီၢ်န့ၣ် အနၢၤဘျီဒီးတၢ်သးမံယဲဒီးမဲာ်သၣ်အိၣ်ယဲ ဒီးတၢ်န့ၢ်တၢ်တန့ၢ်ဘၣ်သ့ၣ်တဖၣ်န့ၣ် ပကတဲဘၣ်ဆၣ်သနာ်က့ အဝဲသ့ၣ်ဂုာ်ကျဲးစၢးမၤအဂ့ၤကတၢၢ်ဒီးန့ၢ်လီၤပှၤသးတမံဘၣ်အိၣ် ကဲပလဲၤလၢအဂၤတခါန့ၣ်နီၤ ဖဲ ပှၤမၤကရင်ပြည်နယ်နေ့န့ၣ် ပှၤကွဲမုာ်ဝဲဒၣ်ပှၤသးဝံၣ်တၢ်ဖိကီကီ အဝဲဒၣ်န့ၣ်ကလဲၤက့ၤဒီးကသးဝံၣ်တၢ်လီၤ. ဒီးဘၣ်ဆၣ်သနာ်က့ ခီဖျိလၢပှၤတဲလၢနမ့ၢ်လဲၤသးဝံၣ်တၢ်န့ၣ် မ့ၢ်နကဲဒလးသ့ၣ်မနုၤသ့ၣ်ဘျီဒီး အဝဲန့ၣ်ဟံးပှၤကျိၣ်ပှၤစ့ဝံၤလံ ဒီးကလဲၤဒီးတုၤလၢနၢ်ဟူတၢ်ကတိၤဒ်န့ၣ်သ့ၣ်တဖၣ်ဒီး အဝဲန့ၣ် ကဟ့ၣ်ပှၤစ့ အၢၣ်လီၤက့ၤလၢတလဲၤဘၣ် ဒီးဘၣ်သ့ၣ်ဘၣ်က့ၤဝဲခံစး အကၢ်တဲဝဲဒၣ်န့ၣ်နီၤ ဒီးဒ်လဲၣ်လီၤန့ၣ် ပအဲၣ်ဒိးတဲန့ၣ်နီၤ ပပှၤကညီဖိန့ၣ်နီၤ ပမ့ၢ်ကွၢ်လၢထီဒုၣ်ထီဒါလၢနပာ်တၢ်ပၢၢ်ဆၢဒုးတမျိုး ဒီးမ့ၢ်က့ၤကွၢ်လၢဒ်သိးပှၤထိဖိပှၤသးဝံၣ်တၢ်ဖိသ့ၣ်တဖၣ်န့ၣ် နမ့ၢ်ထိန့ၣ် ပှၤကွဲနၤဖဲလဲၣ်ဖဲလဲၣ် နဘၣ်ထိ နဘၣ်ထိလီၤ. နဘၣ်ထိလၢကလုာ်ကဒဲကဒဲဂ့ၤ မ့ၢ်လီၤဘၣ်နဘၣ်ထိလီၤ. ဒီးပှၤသးဝံၣ်တၢ်ဖိစ့ၢ်ကီး အဝဲသ့ၣ်န့ၣ် အတၢ်ခွဲးတၢ်ယာ်ဒီး အကလုၢ်န့ၣ်အိၣ်ဖဲ ပှၤစဲးအီၤခါလီၤ. ပကတဲလၢ အမ့ၢ်လီၤဘျီန့ၣ် ပှၤတကွဲမုာ်အီၤဒီး အလုၢ်အပှ့ၤတအိၣ်ဘၣ် ပှၤတဟ့ၣ်အစ့လၢၤဘၣ်. ဒီးပှၤကညီဖိအီၤဒုးန့ၣ် ဒိၣ်ထီၣ်ထံဆၢကီၢ်ဆၢန့ၣ် အကွဲပှၤသးဝံၣ်တၢ်ဒီး ကဟ့ၣ်ဝဲအပှ့ၤလၢလၢကီၢ်န့ၣ်တအိၣ်ဘၣ်အဃိန့ၣ် အကဲဝဲပှၤလၢ လုၢ်အီၣ်သးသမူလၢဝ့ၢ်ပူၤလၢသးဝံၣ်တၢ်ဒီးဟဲထီၣ်လၢကီၢ်ဆၢဒီး ဘၣ်ကွၢ်ဆၢၣ်မဲာ်ကဒီးတၢ်ဒ်န့ၣ်လီၤ. လၢအဂီၢ်န့ၣ် အဝဲတူၢ်ဘၣ်ကီစ့ၢ်ကီး ဒီးအဃိန့ၣ် ဒ်တမံၤဃီပှၤသးဝံၣ်တၢ်ပှၤထိဖိန့ၣ်နီၤ တုၤမ့ၢ်နထိမ့ၢ်တကဲန့ၣ် ပှၤကကိးထိနၤန့ၣ် ပှ့ၤတအိၣ်လၢၤဘၣ်. အဃိန့ၣ် ပဘၣ်ကွၢ်က့ၤလၢပပှၤကညီဖိအတၢ်အိၣ်သးလၢမုၢ်မဆါတနံၤညါအံၤ မိၢ်ဒ်န့ၣ်သ့ၣ်တဖၣ်န့ၣ်နီၤ လၢထံဆၢကီၢ်ဆၢပမၤတညီလၢၤဘၣ်. ဒီးလၢခူဝ့ၢ်ပူၤဖဲ ပှၤမၤဝဲအဆၢကတီၢ်ဒီးလၢ ပမ့ၢ်က့ၤကွၢ်လၢကညီလၢကီၢ်ချၢဒီးကညီဖိဖဲကီၢ်ဆၢသ့ၣ်တဖၣ်ဒုး အတၢ်သးစဲတအိၣ်ဘၣ်ဒီး တမ့ၢ်လၢအဝဲသ့ၣ်အမိၢ်အဃိန့ၣ် အတစ့ၣ်ဝံၤစါဘၣ်. ဒီးမ့ၢ်ကွၢ်ကညီဖိလၢ အိၣ်ထီၣ်ဖဲကီၢ်စဲၣ်ပူၤနီၤ ဖဲဖးအါကပိာ်ကပၤသ့ၣ်တဖၣ်န့ၣ် ကရင်ပြည်နယ်နေ့န့ၣ် ကိးနံၣ်ဒဲးအဝဲသ့ၣ်မၤအဃိန့ၣ်နီၤ အဝဲသ့ၣ်န့ၣ် ဂုာ်ကျဲးစၢးတီၤသူၣ်ပာ်သးဒီးအဃိက့ၤနီၤ ပကတဲလၢခးမတံၤဝဲကိးနံၣ်ဒဲးဒီး အကဲထီၣ်သးလၢ မုၢ်မဆါတနံၤညါအံၤ ဒီးပပှၤကညီဖိအါန့ၣ် ပက့ၤကွၢ်နီၤ ကဲမၤကရင်ပြည်နယ်နေ့ယ့ၣ် ဒီး ဟဲက့ၤထီၣ်လၢကီၢ်ဆၢဒီး တၢ်ဆီၣ်သနံးအီၤလၢ ပကတဲလၢ တရူးမ့ၢ်ဂ့ၤဒီးလၢ USA မ့ၢ်ဂ့ၤ ဘၣ်ဃးလၢတၢ်မၤဝဲ online တခါအံၤအဃိန့ၣ်နီၤ ပပှၤကညီဖိအတၢ်အိၣ်သးခဲခါန့ၣ် ဖးကီညါ KNU ဟီစ့ၢ်ကီးဒီး အဝဲဒၣ်န့ၣ် လဲၤလၢတၢ်ဒုးဒီး အဝဲဘၣ်ပီဒီး ပကတဲပှၤလၢအပၢၢ်ဆၢက့ၤဝဲဒၣ်ပယီၤသုးမီၤစိရိၤသ့ၣ်တဖၣ်ဒီး လဲၤတဖျိက့ၤတဖျိဒိၣ်ဒိၣ်စ့ၢ်ဘၣ် လဲၤလဲၤဟးက့ၤလဲၤဟးက့ၤနီၤ ဒီးကညီဖိတနီၤဟီန့ၣ် သးတအိၣ်လၢထံကီၢ် သးတအိၣ်တၢ်သဘျ့ဒီး လဲၤပီဒီးပယီၤဘျီန့ၣ် အိၣ်ဂ့ၤတၢ်ပၢၢ်စၢၤဒီး တဒုးစၢၤလၢပှၤကညီတၢ်ဘၣ်ဒီး အဝဲသ့ၣ်န့ၣ် လဲၤက့ၤလၢ တၢ်မၤလဲၤထီၣ်လဲၤထီက့ၤလၢပကညီ ပတဲဖဲမုၢ်ကီၢ်န့ၣ်လၢ ဝဲလၢဒိသ့ၣ်လၢတၢ်လိာ်ကွဲသ့ၣ်မတၤသ့ၣ်နီၤ မၤက့ၤကညီနံၣ်ထီၣ်သီသ့ၣ် ပမ့ၢ်က့ၤကွၢ်က့ၤဒီးဖဲအံၤ 2025 ဖဲပှၤကမၤကညီနံၣ်ထီၣ်သီဆၢကတီၢ်န့ၣ်နီၤ အဝဲသုးခိၣ်ဆံသူးသ့ၣ်အဖွဲ့န့ၣ် ကတီၤပာ်အသးလၢကမၤနံၣ်ထီၣ်သီလီၤဘီလီၤမုၢ်လီၤ. ဒီးမ့မ့ၢ် drone န့ၣ် ကဟ့ၣ်ဝဲအကလီၢ်လၢကထိညါနီၤ မ့ၢ်နၢၤတၢန့ၣ် ဒီးပဆိကမိၣ်ဒီးအဝဲအဖိမုၣ်န့ၣ်လီၤ. နာ်က့န့ၣ်ဒီးပတဲလီၤတံၢ်တဘၣ်ဘၣ် အါတက့ၢ်န့ၣ်လဲၤသးယဲၢ်တဖိန့ၣ် အဃိန့ၣ် မ့ၢ်ဒီးတဲအီၤန့ၣ် ကညီဖိအတၢ်ပာ်သးခါအံၤန့ၣ်နီၤ အဝဲဒၣ် အဝဲတဒူၣ်အီၤန့ၣ်လဲၤလၢ ဘၣ်ဒိးန့ၢ်မး ဘၣ်မၤတၢ်သူၣ်ဖှံသးညီ အဝဲတဒူၣ်အီၤန့ၣ် ဒိးဒၣ်နံၣ်ယံာ်လံအဃိန့ၣ် မၤတပ့ၢ်လီၤအဃိန့ၣ် ပကမၤလၢပကစၢ်တၢ်ခွဲးတၢ်ယာ်လီၤ. အဃိန့ၣ် အလဲၤသးလၢတၢ်ပသူၣ်ပသးလီၤဆီ ဒီးကညီကမျၢၢ်စ့ၢ်ကီးနီၤ တနီၤနီၤဒ်ဘျဲဒီးတၢ်ဒုးတၢ်ယၤလံ အိၣ်ဘၣ်အီၣ်ဘၣ်မ့ၢ်အ့စ့စ့န့ၣ် အိၣ်ဘၣ်ကဲလံ တၢ်ဒုးတၢ်ယၤမ့ၢ်တအိၣ်ဘၣ်န့ၣ် ဒိၣ်အသးသမူန့ၣ်အိၣ်မုာ်မုာ်လံ ဒီးတနီၤနီၤဒ်သးဆူၣ်လၢကဘၣ်ဒုးလီၤပှီၤသုးမီၤစိရိၤဒံး ဒီးတနီၤနီၤဒ်သးအိၣ်လၢကဘၣ်သးမၤန့ၢ်က့ၤထံကီၢ်ဒံး အဃိန့ၣ် ပပှၤကညီဖိတၢ်အိၣ်သးမုၢ်ဆါန့ၣ်လီၤဆီလီၤသးအါမး ဒီးတၢ်ပာ်သူၣ်ပာ်သးဒုးအိၣ်ဂၤမျိုးဂၤမျိုးလီၤ. ဒီးယအဲၣ်ဒိးတဲအီၤဒ်န့ၣ် ပက့ၤကွၢ်က့ၤတၢ်အိၣ်သးတကပၤတကပၤတကပၤဒီး လၢသုးခိၣ်ဆံသူးအတၢ်အိၣ်သးလၢလီၢ်ခံကတၢၢ်ဒီး အဝဲမ့ၢ်လဲၤဝဲဒ်စ့ၢ်ကီးနီၤ အဖိသ့ၣ်တဖၣ်မၤဝဲဒၣ် နံၤဒိၣ်နံၤထီ drone မ့ၢ်ဂ့ၤ တၢ်လိာ်ကွဲမ့ၢ်ဂ့ၤနီၤ ပက့ၤထံၣ်ဘၣ်လၢ အဝဲဒၣ်လၢ Shan State လၢန့ၣ် ပာ်ယနီၤလၢ ပဲစီဆ့ၣ်သ့ၣ်အဟံၣ်ဖိဃီဖိန့ၣ် မုၢ်တနံၤနီၤ တၢ်ဖီၣ်ဆၢအီၤလၢတရူးဘျီန့ၣ်န့ၣ် အကဲဝဲဒၣ် ဘၣ်တၢ်ဟ့ၣ်အီၤသ့ဒၣ် ဒီဖိပၢ်သ့ၣ်တဖၣ်န့ၣ် ယဲၢ်ဂၤညါနီၤ အ family န့ၣ် ဒီးပှၤလၢဘၣ်ထွဲသ့ၣ်တဖၣ်န့ၣ် ဒ်ပကတဲလၢ ဘၣ်အိၣ်ထီၣ်ပူၤအိၣ်လၢ တစိၤသးအိၣ်လၢအနံၣ်တဖၣ်နံၣ်အိၣ်အဃိန့ၣ်နီၤ အကဲဝဲပှၤသ့ၣ်တဖၣ်အံၤ အတၢ်အိၣ်မူဖဲအဝဲသ့ၣ်ဂုာ်ကျဲးစၢး ပီနီၣ်ပယီၤမၤလဲၤထီၣ်လဲၤထီ အပှၤကလုာ်ဖဲအကစၢ်ဒၣ်ဝဲမၤဝဲသ့အသိးန့ၣ် မုၢ်တနံၤခီခဲအံၤန့ၣ် တရူးတၢ်ဆီၣ်သနံး ဒီး US ခီန့ၣ် အတၢ် ပကတဲတၢ်ကးတံာ်အကျဲနီၤ အဃိန့ၣ် အဝဲသ့ၣ်တဖၣ်မုၢ်တနံၤန့ၣ် အတၢ်အိၣ်မူန့ၣ် ကလဲၤတုၤဖဲလဲၣ်နီၤ ဒီး ပအဲၣ်ဒိးတဲအီၤန့ၣ်ဒုး မုၢ်တနံၤဒီးအမိၢ်ကျိလီၤပ့ၤသ့, ဘၣ်မနုၤအဃိလဲၣ် အကဲဝဲဒၣ် တၢ်တခါလၢ အထံၣ်ဘၣ်အဒိတဲာ်ဒ်သိး ပဲစီဆ့ၣ်မ့ၢ်ဂ့ၤနီၤ, အဃိဒီး စံးကၠ့ၣ်မ့ၢ်ဂ့ၤနီၤ, အဃိန့ၣ် ဒ်လဲၣ်လီၤန့ၣ် ယအဲၣ်ဒိးဟဲတဲအီၤန့ၣ် အဝဲ မုၢ်တနံၤလၢ တရူးမ့ၢ်ဃ့တဘၣ်တၢ်န့ၣ် အဝဲအဂီၢ်တၢ်ကီတၢ်ခဲကအိၣ်, ဒီးခီဖျိလၢ USA သ့ၣ်အတၢ် ကီၢ်မုၢ်နုာ်သ့ၣ်တဖၣ်အတၢ်ပ့းစိန့ၣ် အဝဲသ့ၣ်န့ၣ် မ့ၢ်ဘၣ်စံၣ်ထီၣ်လၢကီၢ်ကၠီၣ်တဲၣ်သ့ၣ်မတၤသ့ၣ်လၢထံချီကီၢ်စံၣ်ဝဲတညီဘၣ်. ဒီးတရူးမ့ၢ်ဃ့တဘၣ်တၢ်ဒီး ပယီၤန့ၣ် တၢ်ဆီၣ်သနံးမ့ၢ်ဒိၣ်န့ၣ် အဝဲသ့ၣ်န့ၣ် ကဘၣ်စးထီၣ် ဂုာ်ကျဲးစၢးမၤဝဲဒၣ် တၢ်ဒုးတၢ်ယၤလၢဖီၣ်အဂီၢ်လီၤ. ဒီးကဖီၣ်ဝဲဒီးဖီၣ်ဝဲတန့ၢ်ဘၣ်ဒီး ကမၤဝဲလၢ တၢ်ဒုးအီၤဒီးလၢတၢ်ဒုးအမဲာ်သၣ်လဲၢ်တဃိန့ၣ် တဘၣ်သးမၤဝဲဘၣ်. ဒီးကဲထီၣ်သးသ့တခါလၢ ကအီၣ်မ့ၤကအီထံဒ်သိးဝဲဒၣ် စံးကၠ့ၣ်ကၠ့ၣ်န့ၣ် အဝဲဒၣ်ဘၣ်တၢ်ကအီၣ်မ့ၤဒီး ဘၣ်တၢ်ဖီၣ်အီၤလၢ ပလံးခိၣ်ဒီး ပကတဲလၢယိၤပလံးဒီး တရူးပလံးဟဲဖီၣ်အီၤဒီး မုၢ်တနံၤဘၣ်တၢ်ဆှၢလၢတရူးကီၢ်အသိးန့ၣ်ဒီး အဃိန့ၣ်လၢ ပထံၣ်ဘၣ်လၢမုၢ်မဆါတနံၤညါအံၤ ပပှၤကညီဖိလၢဂဲၤဆၢထၢၣ် ပကတဲဂုာ်ကျဲးစၢးမၤတၢ်လၢ ကညီကီၢ်စဲၣ်မုၢ်နံၤနီၤ အဝဲမၤတၢ်သူၣ်ဝံၣ်သးညီကမၤနံၣ်ထီၣ်သီသ့ၣ်တဖၣ်ဃိးက့ၤဝဲဒီး ခီဖျိလၢ အဝဲသ့ၣ်န့ၣ် ဃုကျိၣ်ဃုစ့ စ့ဟဲနုာ်အကျဲအဃိန့ၣ်ခဲအံၤန့ၣ် အကမၤဝဲနံၣ်ထီၣ်သီလီၤဘီလီၤမုၢ်တခါန့ၣ် မုၢ်တနံၤန့ၣ် ပတဆၢထံၣ်လၢအကလဲၤသးဒ်သိး တၢ်ဖီၣ်ဆၢလၢတရူးအိၣ်ဘၣ်အဃိန့ၣ် အကဲဝဲပမ့ၢ်က့ၤကွၢ်မ့ၢ်အကဲထီၣ်သးသ့ထဲလဲၣ် တသ့ထဲလဲၣ်အီၤဒ်န့ၣ် ပဘၣ်ကွၢ်ဒံးလၢ လီၢ်ခံကတၢၢ်တၢ်အိၣ်သးခါဆူညါသ့ၣ်တဖၣ် ထံရူၢ်ကီၢ်သဲးန့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် အတၢ်ကဆီၣ်သနံးအီၤထဲလဲၣ် ဒီးအဝဲသ့ၣ်စ့ၢ်ကီးန့ၣ် ဆူညါန့ၣ်နီၤ အကတုၤဝဲတၢ်မၤတခါအံၤလီၤတံၢ်လီၤဆဲးဧါ ဒီးမ့မ့ၢ်တခီအဝဲသ့ၣ်န့ၣ် ကဆဲးအိၣ်မူဝဲဒ်အံၤလၢ် ဒီးမ့ၢ်ဆဲးအိၣ်မူဒ်အံၤခီဒ်န့ၣ် ခါဆူညါန့ၣ် ပတဲသ့မးလၢ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အတၢ်ဆီၣ်သနံးဒီးတၢ်မၤသကိးတၢ် ခံကီၢ်သၢကီၢ်လွံၢ်ကီၢ်မ့ၢ်အိၣ်ထီၣ်တပှၢ်တၢၢ်န့ၣ်နီၤ လၢပပှၤကညီဖိလၢအအိၣ်ဖဲထံဆၢကီၢ်ဆၢလၢ အတဲလီၤသးလၢ ယတကျၢၤဘၣ် ယတသ့ၣ်ညါဘၣ် တၢ်မၤအီၣ် online စ့သ့ၣ်တဖၣ်န့ၣ် ယနၢ်တပၢၢ်ဘၣ် တၢ်လံၣ်အီၣ်ဝဲစ့သ့ၣ်တဖၣ်န့ၣ် ယတနၢ်ပၢၢ်ဘၣ်န့ၣ် မုၢ်တနံၤန့ၣ်နီၤ တၢ်ကတုၤဝဲဒၣ်လၢအ family အအိၣ်န့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်တခါလၢ ဘၣ်တီၤသူၣ်ပာ်သး အဃိန့ၣ် ပပှၤကညီဖိဒီး ခဲကနံၣ်န့ၣ် ပထံၣ်ဘၣ်လၢ ဟဲတုၤလၢကီၢ်ချၢအိၣ်တနီၤ အိၣ်ဖဲကီၢ်ဆၢအိၣ်တနီၤဒီး အိၣ်လၢကီၢ်ပူၤတနီၤ အိၣ်ဝဲဒၣ်အဒူၣ်အါမး ဒီးတၢ်ပာ်သူၣ်ပာ်သးန့ၣ် ကလီၤဆီဝဲဂၤမျိုးဂၤမျိုး တနီၤန့ၣ် ကၢ်သိးတဲမ့ၢ်န့ၣ် ဘၣ်သးထံကီၢ်တနီၤန့ၣ် အိၣ်ကမုာ်လံတနီၤန့ၣ် အဝဲ အိၣ်လၢတၢ်ဒုးတၢ်ယၤအဆၢကတီၢ်လၢဒိးန့ၢ်တၢ်ခွဲးတၢ်ယာ်အဆၢကတီၢ်အဃိန့ၣ် အိၣ်ဝဲဒၣ်ခံဒူၣ်သၢဒူၣ်. ဒီးလီၢ်ခံကတၢၢ်ယအဲၣ်ဒိးတဲဒ်အံၤလီၤ. ပပှၤကညီဖိသ့ၣ်တဖၣ် တၢ်ပာ်သူၣ်ပာ်သးမ့ၢ်လီၤဆီဘၣ်ဆၣ်သနာ်က့န့ၣ်လၢ ပတဆၢထံၣ်လၢ ပပှၤကလုာ် ပပှၤကညီဖိသ့ၣ်တဖၣ် တၢ်ကဘၣ်ဖီၣ်ဆှၢအီၤလၢတရူးအိၣ်ဒီး တၢ်ကဘၣ်ဟ့ၣ်အီၤသ့ဒါမ့ၢ်ဂ့ၤ, တၢ်ကဘၣ်ပာ်တသဲၣ်တကၠိမ့ၢ်ဂ့ၤဘၣ်နီၤ. အဃိန့ၣ် ဖဲတၢ်ဆၢကတီၢ်အိၣ်လၢကဘၣ်ဂုာ်ကျဲးစၢး ဘှီဘၣ်က့ၤတၢ်လၢအတဖှီၣ်သဲစးဘၣ် တၢ်လၢအတဘၣ်ဘၣ်ဆၢကတီၢ်နီၤ, အဝဲဒၣ်မ့ၢ်တၢ်လၢကြၢးမၤလၢအဆိအချ့န့ၣ်နီၤ, မ့ၢ်ပတၢ်တဲဒိးနၢ်ဟူလိာ်သး. ဘၣ်မနုၤအဃိလဲၣ်, တမ့ၢ်ပဟဲသိၣ်တၢ်ဘၣ်မးနာ်က့, အကဲဝဲဒၣ်လၢမုၢ်တနံၤလၢပမ့ၢ်ထံၣ်ဘၣ်လၢ ကညီမုၣ်ဖိသ့ၣ်တဖၣ်တၢ်ဆှၢလၢတရူးအိၣ်ဒီးတၢ်ဘၣ်စံၣ်ညီၣ်သံန့ၣ် ပကွၢ်တမုာ်ယံၤဘၣ်မး. ဒီးမ့ၢ်ဆဲးအိၣ်မူန့ၣ်ဟီ ပကတဲဒၣ်မးလၢ တၢ်စံၣ်စိၤတဲစိၤန့ၣ် လီၤလၢဖိကၠိလံၤကၠိန့ၣ်, ဖဲနဟီၣ်ကဝီၤပူၤဒုဒီး ပှၤလၢအတကၠီၣ်မဲာ်ကၠီၣ်နါသ့ၣ်တဖၣ်န့ၣ်ဒု အဂီၢ်ဒုအ့စ့လီၤ. ဒီးဘၣ်ဆၣ်သနာ်က့တုၤလၢ အကဲဝဲဒၣ်နကလဲၤလၢ ထိၣ်ဖံဘၣ်ခိၣ်လၢဟီၣ်ခိၣ်ဘျီန့ၣ် အကဲဝဲ နမဲာ်သၣ်တအိၣ်ဘၣ်အဃိန့ၣ်နီၤ. တဟါညါယတဲပၠးဘၣ်ဃးဝဲဒၣ်လၢ အဝဲစံးကဲကဲတဂၤ အတၢ်က့ၤဆှၢက့ၤအီၤဒီး ဘၣ်ဃးဒၣ်လၢပပှၤကညီဖိတၢ်ဘျးစဲလိာ်သးလၢ အဝဲတၢ်ဖံးတၢ်မၤနီၤ. ဒီးဒ်သိးယတၢ်ဃုသ့ၣ်ညါအသိးနီၤ အဝဲဘၣ်တၢ်ဖီၣ်ဘၣ်ဆၣ်သနာ်က့န့ၣ် အဝဲဒၣ်ဘၣ်ဃးတရူးပမၤတၢ်ဒ်အံၤ အဒိၣ်သ့ၣ်တဖၣ်အိၣ်န့ၣ် အဝဲအါမးအဃိန့ၣ်နီၤ, အကလီၤမၢ်လၢကလီကလးလၢဆိဆိချ့ချ့ဒီးလီၤမၢ်တန့ၢ်ဘၣ်အဃိန့ၣ် ပကထံၣ်ဘၣ်လၢ online တၢ်မၤလၢတၢ်ဟးလံၣ်အီၣ်ပှၤစ့မ့ၢ်ဂ့ၤနီၤ, ပှၤကိးလၢ scammer နီၤ, အဃိမ့ၢ်လီၤပှၤဟးကိးတၢ်သ့ၣ်တဖၣ်န့ၣ် call center သ့ၣ်တဖၣ်န့ၣ် ကအိၣ်ဒံးဝဲ, အဃိန့ၣ် ပှၤကညီဖိသ့ၣ်တဖၣ်န့ၣ် ကတီၤသူၣ်ပာ်သး, ပှၤမ့ၢ်ဟဲကိးသု ပှၤမ့ၢ်ဟဲတဲသု ပှၤမ့ၢ်ဟဲလံၣ်သုဒီး သုတဘၣ်တၢ်လံၣ်တဂ့ၤ, ဘၣ်မတၤလဲၣ်, ယဲစ့ၢ်ကီး ယဘၣ်ဘၣ်တၢ်လံၣ်ဝံၤလံ ဒီးပှၤတနီၤနီၤစ့ၢ်ကီး အဘၣ်ဘၣ်တၢ်လံၣ်ဝံၤလံအဃိန့ၣ် အဝဲတၢ်တခါန့ၣ် ဘၣ်တီၤသူၣ်ပာ်သးလၢ တၢ်ဟးလံၣ်ဒၣ်ကန့ၣ် သု ကပူၤဖျဲးဒီးပှၤကညီဖိန့ၣ်နီၤ, တီၤသူၣ်ပာ်သး ဒီးပဆၢမုၢ်လၢ်လၢ ပှၤလၢအမၤတၢ်ဒ်သ့ၣ်တဖၣ်နီၤ တၢ်ကဆ့ဝဲဆူမဲာ်ညါကွ့ၢ်ကွ့ၢ်နီၤ, မ့ၢ်ပတၢ်ဆၢမုၢ်လၢ်တခါလီၤ. အဃိန့ၣ် video clip ယကပာ်ပတုာ်ဖဲလီၤ ထီလံအဃိနီၤ. Okay, အိၣ်ဆူၣ်သးဖှံကိးဂၤဒဲး, bye bye.